လီၤ. ယကလဲၤဆှၢနၤ ယကလဲၤဆှၢနၤ, လဲၤဆှၢဖုယၢ်တကုာ်ကဲ, ဝဲဖုကဲ, ဖုယၢ်က့ၤလီၤ, ဒီးလဲၤဆှၢနၤယၤဒီး, ဖုယၢ်က့ၤလံ. အဝဲစကဲး ဖီလ့ပှၤအဆံးကၢ်ညီဝံၤလဲၤဒီးလီၤနီၤ. တနံၤညါတၢ်သးခုကစီၣ်ဘၣ်ဟံးမူဒါ ယမၢကၠီဒိၣ်ဆၢတၢ်ဘါ, မၢကၠီဒိၣ်ဆၢတၢ်ဘါ, ပလီၢ်ဆ့ၣ်နီၤမတၤတဂၤလၢတဲဘၣ်အီၤဘၣ်တဲဒၣ်, ဘၣ်မၢနပလီၢ်ဆ့ၣ်နီၤဒံး, ဝဲ, ဘၣ်မၢနပလီၢ်ဆ့ၣ်နီၤဒံး. ဝဲဆံးခိၣ်, ထီၣ်ညါ, ထီၣ်ညါလီၤ, ထီၣ်ညါလီၤ. ဝဲဃ့အီၣ်ဝဲထီၣ်ညါတၢ်, ဟဲထီၣ်ညါလီၤ, လၢစးဘံအိၣ်န့ၣ် ထီၣ်ညါအိၣ်, အ့ၣ်ဒီးဝဲရၤကွဲးပာ်သ့ယီၢ်ဒ့ဒ်ဒီး, တၢ်ဖိဒါဒုးဖးန့ၢ်ဒီး ဖုးညါဒီး, ဟဲဆဲးဝဲယီၢ်ဒ့ဒ်ဖုးညါ, ဟဲလံ ဟဲလံ ဟဲလံ, အီၣ်ဝဲရၤသီဆ့ကၤပှဲၤကတၢၢ်ဆ့ကညီလၢတၢ်ပလးအီၤ. ဟဲလံ ဟဲလံ, လဲၤ လဲၤ ထီၣ်သ့ဘၣ်ယံာ်လဲၤက့ၤဆၢ. က့ၤဘၣ်ကဲနီၤ ယဒိၣ်, က့ၤ, သ့ၣ်ညါဘၣ်ပှၤတဂၤအံၤ တဲလိၣ်လဲၤဘၣ်လဲၤ လိၣ်လဲၤဘၣ်လဲၤ, လဲၤဆှၢလၢချံ, တၢ်တပှဲၤဒီးပူၤဘၣ်, လဲၤဆှၢလၢချံနၤဆူနၤနီၤ, ဖးလိခီၣ်အီၤဒီး, သရၣ်, ဝဲသိၣ် ဝဲလဲၤကိးလၢသိၣ်, ပှၢ်ဝဲကိးလၢသိၣ်, လူကျိနခိၣ်, အိၣ်စကဲက့ၤလံ, ခီစနီ ခီစနီကနၤ, ဒီးနဘၣ်ဘ့ၣ်လီၤထၢၣ်သ့ ပှၤမၤကျိန့ၣ်နၤ, ကမၤကဲ အလီၤတဲာ်လံအခွါ, ကတၢၢ်, မၤဖဲန့ၣ်ဘျီမၤယါလီၤ, အဃ့အီၣ်ဝဲထီၣ်ညၣ်တလံ မ့ၢ်ကန့ၢ်တလိၣ်လိၣ်ခံလိၣ်လိၣ်. ပှၤဖိမံၤ, သရၣ်မုၣ်လီၤမး, အီလၢတံတူၢ်ညၣ် အိၣ်တံတူၢ်, တီ အကမၣ်တၢ်သိၣ်တၢ်သီဘၣ်တုၤကဲ, အီၣ်မ့ၤဘၣ်တၢ်လၢ, အီၣ်မ့ၤမးက့ၤတၢ်နီၤ, ဖှံအီၣ်ဝံၤလီၤ, လီၤခီခါသ့ၣ်ဖးတညီဝဲကိညၣ်ကဲ, ခါမၤနကိးယၤ, လၢမနုၤအီၣ်မ့ၤနသးဒီး, ကဲမးပှၤပျုၢ်ဂၤ, ဖုယီၢ် ဖုယီၢ်အိၣ်ဖဲလဲၣ်, ဖုယီၢ် ဖုယီၢ် ဖုယီၢ်ဟဲတုၤလၢနအိၣ်ဧါ, ဖုယီၢ်ကက့ၤလီၤ ဖုယီၢ်ကက့ၤလီၤ. ဖုယီၢ်မ့ၢ်လံ, ဘၣ်မၤစၢၤအီၤနီတဂၤဘၣ်, သးတဂ့ၤတၢ်ဘၣ်, အဝဲတီၢ်ညါယသးဂ့ၤဝဲလဲၣ် လၢတအီၣ်ဘၣ်ခီသးဂ့ၤ, လီၤစၢၤဝဲနၤန့ၣ်, ကဲ, ဟဲမး, လၢပှၤကလီၤကိးယၤ ဟဲအီၣ်မ့ၤလၢပှၤဟံၣ်လီၤန့ၣ်, ဒီးကါသၣ်, အီၣ်တဘ့ၣ်ခါတဘ့ၣ်ခါမ့ၢ်တၢ်ခါန့ၣ်, အီၣ်တဘ့ၣ်ခါခံဘ့ၣ်ခါမ့ၢ်တၢ်ခါန့ၣ်, ဒီးကါသၣ်ဒီးကါသၣ်မ့ၢ်, ကဲဟဲမး, ဆရာမကိုပဲ သဲဆွဲအောင် မတၤအိၣ်လဲၣ် ကွၢ်ယၤမး ထဝံဘူဝဲ က့ၤဆါဘူဝဲဒီး က့ၤဆါ အီၣ်တဘ့ၣ်ခါ, အီၣ်တဘ့ၣ်ခါ တဘ့ၣ်ခါ အီၣ်ခံဘ့ၣ်ခါ သၢမီၤခါ, ဒီးကါသၣ်, ဒီးကါသၣ်န့ၣ် အီၣ်ယတၢ်တဂ့ၤ, မ့ၢ်ဧါ, အိၣ်ဝဲနၤ, ပှၤတဂၤကဂ့ၤပတဲတၢ်ဒီး အိၣ် အဝဲဖံကၠိချၢတက့ၢ်န့ၣ်, အီၣ်တက့ၢ်, အီၣ်ဝဲန့ၣ်, အီၣ်န့ၣ် နကီၢ်န့ၣ် ကီၢ်န့ၣ် ကီၢ်န့ၣ် အီၣ်ဒီးကါသၣ်လီၤန့ၣ်, အီၣ်န့ၣ်ကါ, ဝဲအီၣ်မ့ၤဒီးတဘျုးလၢ်မ့ၢ်နီၤ, တဘျုးအီၤဒၣ်န့ၣ်, တၢ်ကၠီနီၣ်ဒၣ်ဘၣ်ဖီ, ထီၣ်သိ, မတၤလဲၣ်, မၤကန့ၣ်ဒ်သိး, ဟးတၢၤဝဲလီၤကီသဲဖးတဂ့ၤ, တၢ်ခါထီၣ်ဃံအီၤ, နခါအညၣ်ဒ်န့ၣ်ဝဲလၢ ဝဲသိၣ်, ဝဲသိၣ်န့ၣ်လဲၤဖဲလဲၣ်, န့ၣ်ဒီးသိၣ်တဂၤ, ဒီးသိၣ်တနၤဖးယံာ်လံဧါ, လၢ Christmas ခါ, သိၣ်တနၤလၢ Christmas ခါ ဖးန့ၣ်ဒီးနၤ, တၢ်နီတ အသိၣ်ဟဲက့ၤ, ယတဂဲၤဘၣ် ယအိၣ်ဒ်အံၤလီၤ. ဘၣ်ဃးဘၣ်နကိာ်ပူၤတူၢ်အ့ၣ် နအီၣ်တၢ်တဘၣ်လီၢ်ဘၣ်ဝံၤ နအ့ၣ်န့ၢ်လၢၤဘၣ်. သုဟးဂဲၤဒၣ်တဘၣ်ဖိဘၣ်ကျဲ, ဘၣ်ထီၣ်ဃံ ထီၣ်ဃံ ကမၤထီၣ်ဃံ, ဒီးပအီၣ်ဟံၣ်ကၠိခံ, လဲၤကူနပီၢ်လီၤပီၢ်လၢဃံ, ဝဲနၢၤ မထံၣ်လီၤ, မထံၣ်လီၤ, အီၣ်ထံဘူလီၤမးထူ, ထံဘူ, ထံလဲၤလဲၤက့ၤ မ့ၢ်ခီၣ်ခိၣ်, ကဘၣ်အမံၤလၢဒဒါဖိဒါ, အမံၤလၢဒဒါဖိဒါတဲဝဲ, အိၣ်ဝဲလီၤ, တဘၣ်ယကစဲးဆီလီၤ, အအိၣ်, အအိၣ်, အအိၣ်ဘၣ်, အဆှၢန့ၢ်အတၢ်ကလုၢ်, ဘၣ်လၢဝဲဒိတၢ်မၤဃုကဲ နကက့ၤလီၤဒီးနတဲတၢ်ချုးဒီး, နတဲတၢ်ချုးအီၣ်မ့ၤမ့ၢ်ဂ့ၤ တဲတၢ်လၢန့ၣ်, အိ ယတဲလၢၤဘၣ်, နကတဲယၤန့ၣ်အဃိန့ၣ် ယတမၤဃုာ်န့ၣ်, ယတစဲးန့ၣ်နၤန့ၣ်, တၢ်ဘျဲယၤလံမး, ယန့ၣ်တၢ်ဘျဲ, တၢ်နမၤကွံာ်မၤကွၢ်ဒီးပဖး, ယန့ၣ် အီၣ်မ့ၤအီၣ်ထံတချုးနီတထံၣ်ဒီး, နတအီၣ်မ့ၤတချုးဒီးကလီၤန့ၣ်, အီၣ်တၢ်ဃံ အဃံဘၣ်အံၤ, ကဲဒီးနမဲလဲၤကူၣ်မုာ်အဃံဘၣ်, အတူၢ်ပှဲၤကျီဒီး, အီၣ်တဘ့ၣ်ခါခံဘ့ၣ်ခါဝဲလဲၣ်, ဟံးအီၣ်ဝဲလဲၣ်မးနီၤ, ကနၣ်, လၢသကိးအိၣ်ယဲ, အိၣ်ဖျိ, လဲၤဃုအီၣ်, တဲမးမနုၤလီၤ တလဲၤဃုအီၣ်, အိၣ်ဖျိအထူ မ့ ၢ်လၢတၢ်အိၣ်တၢ်အိၣ်, ဘၣ်မၤပှၤ, ဃုထီၣ်န့ၣ် မံမီၢ်လၢကၠီၤသဲးသ့ၣ် အမိၢ်သ့ၣ်လီၤဒီး, မနုၤ, မံမီၢ်လၢ, မံမီၢ်လၢအတ့တၢ်ဟံၣ်ဖးဒိၣ်မံအခိၣ်ဒုးတအိၣ်ဘၣ် လၢ်တအိၣ်ဘၣ်, ကလဲၤသးလၢအခိၣ်ဒုးတအိၣ်ဘၣ်လီၤ. တ့တၢ်အဟံၣ်ထူၣ်သ့ၣ်မနုၤ အသီလီၤ, သ့ၣ်သီခဲလၢာ်လီၤ, တမ့ၢ်ခိၣ်ဒုးလၢ်တအိၣ်ဘၣ် မ့ၢ်လီၤဝဲမၤန့ၢ်အဟံၣ်ဖိဘျီ, မၤအ့ၣ်လိာ်သးဒီး, တဲဒဲးယၤလဲၣ် တဘၣ်ဒဲးသးခဲဝဲ, အံၤနီၢ်မ့ၢ်ဝံၤဧါ, နထူၣ်အ့ၣ်နကိာ်ဝဲနီၤ, ယထူၣ်မ့ၢ်ကိာ်ဝံၤ အီၣ်တၢ်လီၤဘျါပှၢ် လၢပှၤဟံၣ်န့ၣ်မး, အီၣ်တၢ်လီၤဘျါပှၢ်နီၤ သရၣ် မ့ၢ်ကအီၣ်မ့ၤအဟံၣ်တဘျီဘျီလံ တအီၣ်နီတဘျီ, အီၣ်ဒၣ်ဟဲဟဲတဘူၣ်ဘၣ်မ့ၢ်ဝံၤ, ထူၣ်အ့ၣ်ကိာ်ဝံၤ, ဖုယီၢ်အီၣ်မ့ၤဒၣ်ဝဲ, န့ၣ် ယတကၢထီၣ်ခံလီၤ ဝဲပာ်ဖှိၣ်, ဘျဲလံသ့န့ၣ်, ဘျဲလံ, က့ၤလီၤနီၤ, ယကစဲးစါဖိဘျီခီဒီး, အီၣ်တဘ့ၣ်ခါခံဘ့ၣ်ခါ